တနံၤအံၤ ခီဖျိလၢကစၢ်ယွၤအကလုၢ်ကထါ လံာ်စီဆှံန့ၣ် တၢ်အိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးတၢ်ဂ့ၢ် လၢအစံးဝဲဒၣ် ပာ်ခူသူၣ်အီၤတက့ၢ်. လံာ်တၢ်ကတိၤဒိ အဆၢဒိၣ် 28 အဆၢဖိ 28, တုၤပှၤတတီတလိၤထီၣ်ထီဒီး ပှၤကညီပာ်ခူသူၣ်အသးလီၤ. မ့မ့ၢ်တုၤအဟးဂီၤဒီး ပှၤတီပှၤလိၤအါထီၣ်ဝဲလီၤ. စီၤပၤအသီလၢတသ့ၣ်ညါစီၤယိၤသးတဂၤန့ၣ် ဖဲအပၢတၢ်လၢကီၢ်အဲၤကူပတူးအခါန့ၣ် စီၤပၤအံၤစံးဝဲဒၣ် အပှၤကူၣ်လိာ်တၢ်သ့ၣ်တဖၣ်ဒ်အံၤ, ပှၤအံၣ်စရ့လးဖိသ့ၣ်တဖၣ်န့ၣ် အါထီၣ်ဂီၢ်ထီၣ်ဝဲ, ဒီးအဂံၢ်အဘါဆူၣ်ထီၣ်ဝဲ တုၤဒၣ်လဲာ်မ့ၢ်တၢ်လီၤပျံၤလီၤဖုးအလီၢ်လၢပဂီၢ်န့ၣ်လီၤ. တၢ်ဒုးတၢ်ယၤမ့ၢ်အိၣ်ထီၣ်ဘၣ်ဖုးန့ၣ် အဝဲသ့ၣ်တဖၣ်ကပာ်ဖှိၣ်ထီၣ်အသးဒီး ပဒုၣ်ပဒါသ့ၣ်တဖၣ်ဝံၤဒီးကဒုးပှၤလီၤ. အန့ၣ်ဒီးအဝဲသ့ၣ်တဖၣ် ကဃ့ၢ်ဟးထီၣ်ကွံာ်လၢပထံပကီၢ်အံၤလီၤ. လၢတၢ်န့ၣ်အဃိဒီးစီၤပၤအံၤ လၢတၢ်ဘၣ်ယိၣ်ဘၣ်ဘှီအဃိန့ၣ် အဝဲဒၣ်ဟ့ၣ်လီၤအကလုၢ်ဒ်အံၤ, ဖိသၣ်လၢအအိၣ်ဖျဲၣ်ထီၣ်ပိာ်ခွါ, မ်အကဘၣ်တၢ်မၤသံကွံာ်အီၤ ခဲလၢာ်တက့ၢ်. ဘၣ်ဆၣ်ဒီးမ့မ့ၢ်ဖိသၣ်လၢအအိၣ်ဖျဲၣ်ထီၣ်ပိာ်မုၣ်ဖိတဖၣ်န့ၣ် ကဘၣ်တၢ်ပာ်မူအီၤန့ၣ်လီၤ. ဖဲစီၤမိၤၡ့အမိၢ် ဆံးစၢ်ထီၣ်အီၤအခါန့ၣ် ဘၣ်ဖဲစီၤပၤဟ့ၣ်လီၤတ့ၢ်လံအကလုၢ်လၢ ကဘၣ်တၢ်မၤသံဖိသၣ်ပိာ်ခွါ လၢအအိၣ်ဖျဲၣ်ထီၣ်သ့ၣ်တဖၣ်န့ၣ်လီၤ. စီၤမိၤၡ့အမိၢ် ဆံးစၢ်ထီၣ်အီၤဝံၤန့ၣ် ဖဲအထံၣ်ဘၣ်ဝဲလၢအဖိခွါအံၤ အက့ၢ်အဂီၤဂ့ၤဒိၣ်မးအဃိန့ၣ်ဒီး အဝဲပာ်ခူသူၣ်ဝဲဒၣ်အဖိခွါအံၤ 3 လါလီၤ. ဘၣ်ဆၣ်ဒီး ခီဖျိလၢပာ်ခူသူၣ်ဝဲတသ့လၢၤဘၣ်အဃိန့ၣ် အဝဲဟံးန့ၢ်ဝဲဒၣ် တပိာ်ဆှဲ ဒီးကျဲတံၢ်ကိၢ်လိာ်ဒီး ကးတံာ်ဃာ်ဝဲ ဘံၣ်ဘံၣ်ဘၢဘၢလီၤ. တုၤလၢအဝံၤန့ၣ် အဝဲဒၣ်တ့ၢ်နုာ်အဖိခွါဆူ ဆှဲလၢအထံဝဲအပူၤ, ဒီးလဲၤပာ်ခူသူၣ်ဝဲဒၣ်လၢထံကျိနံၤလါအကၢၢ်နံၤ လၢတပိာ်ဆှဲအကျါန့ၣ်လီၤ. ဒီးအဝဲၢ်ပိာ်မုၣ်တခီန့ၣ် အိၣ်လၢတၢ်လီၢ်စီဆှံယံၤဝဲတစဲးဒီး အိၣ်ခိးကွၢ်ဝဲ တၢ်ကမၤအသးဒီးအီၤဒ်လဲၣ်အဂီၢ်န့ၣ်လီၤ. မုၢ်မဆါတနံၤညါအံၤ မိၢ်ပၢ်လၢအအဲၣ်အဖိ တုၤဒၣ်လဲာ်ဘၣ်ပာ်ခူသူၣ်ဝဲဒ်စီၤမိၤၡ့အသိးန့ၣ် တမ့ၢ်ကအိၣ်ဝဲဘၣ်. ဘၣ်မနုၤအဃိလဲၣ်န့ၣ် စီၤပၤလၢအပၢတၢ်လၢမုၢ်မဆါတနံၤညါအံၤ တဟ့ၣ်လီၤတၢ်ကလုၢ်လၢ ဖိသၣ်လၢအအိၣ်ဖျဲၣ်ထီၣ်ပိာ်ခွါန့ၣ် ကဘၣ်တၢ်မၤသံကွံာ်အီၤအဃိန့ၣ်ဘၣ်လီၤ. ဘၣ်ဆၣ်ဒီး မိၢ်ပၢ်လၢမုၢ်မဆါတနံၤညါအံၤ အိၣ်ဒီးတၢ်သူၣ်ပျံၤတၢ်ဖုး တၢ်သူၣ်ကနီၣ်သးကနီၣ် တၢ်ဘၣ်ယိၣ်ဘၣ်ဘှီဒိၣ်ဒိၣ်မုၢ်မုၢ်လၢ အဖိမုၣ်ဖိခွါသူၣ်ဘီၣ်သးစၢ်တဖၣ် ကဘၣ်တၢ်ဖီၣ်ဆူၣ်န့ၢ်အီၤ, ဒီးကဘၣ်တၢ်ဒုးကဲထီၣ်အီၤလၢ သုးမုၢ်သံၣ်ဘိအသီသ့ၣ်တဖၣ်အဂီၢ်န့ၣ် မ့ၢ်တၢ်ဆၢကတီၢ်လၢဘၣ်လဲၤခီဖျိဝဲလၢမုၢ်မဆါတနံၤညါအံၤန့ၣ်လီၤ. ဒီးဒ်န့ၣ်အသိး တၢ်လၢစီၤမိၤၡ့န့ၣ် ကစၢ်ယွၤအိၣ်ဒီးအတၢ်တိာ်ပာ်လၢအဖီခိၣ်လီၤလီၤဆီဆီ ဒ်သိးဒီးအဝဲဒၣ်ကဘၣ်ဆှၢပူၤဆှၢဖျဲး ယွၤအပှၤဂီၢ်မုၢ်သ့ၣ်တဖၣ်န့ၣ် အိၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ ပကဘၣ်စံးဘျုးစ့ၢ်ကီး စီၤပၤအဖိမုၣ် လၢအအဲၣ်ဖိဒံဖိသၣ် ဒီးသူၣ်အိၣ်သးအိၣ်သူၣ်ကညီၤသးကညီၤဝဲအဃိန့ၣ်လီၤ. ပဖိမုၣ်ဖိခွါသ့ၣ်တဖၣ်စ့ၢ်ကီး မ့ၢ်ကစၢ်ယွၤအိၣ်ဒီးအတၢ်တိာ်ပာ်လၢအဝဲသ့ၣ်တဖၣ်အဖီခိၣ်ဒ်လဲၣ်ဒ်လဲၣ်န့ၣ် ပမ့ၢ်တသ့ၣ်ညါဘၣ်ဆၣ် ပကဘၣ်သ့ၣ်ညါလီၤပသးလၢပမ့ၢ်ကစၢ်ယွၤအခၢၣ်စး, ပကဘၣ်အဲၣ်ဖိအဲၣ်လံၤ, ပကဘၣ်သူၣ်ကညီၤသးကညီၤအီၤ, ပကဘၣ်ပာ်ခူသူၣ်အီၤ, ဒီးပကဘၣ်အံးထွဲကွၢ်ထွဲအီၤ ဒ်ကစၢ်ယွၤအတၢ်ဘၣ်သးအသိးန့ၣ်လီၤ. လံာ်တၢ်ကတိၤဒိဒုးသ့ၣ်နီၣ်ထီၣ်ပှၤဒ်အံၤ, တုၤပှၤတတီတလိၤထီၣ်ထီဒီး ပှၤကညီပာ်ခူသူၣ်အသးလီၤ. လၢတၢ်န့ၣ်အဃိ ဖဲပှၤတတီတလိၤဒိၣ်စိ ဒီးထီၣ်ထီဝဲအဆၢကတီၢ်, တကးဒံးဘၣ်ယူၤဝ့ၤဝီၤလၢမူကပိာ်လိၤအဆၢကတီၢ်, မ်ပကပာ်ခူသူၣ်ပသး, ဒီးပဖိပလံၤသ့ၣ်တဖၣ် ဘံၣ်ဘံၣ်ဘၢဘၢန့ၣ်တက့ၢ်. တၢ်လၢအယူၤဝ့ၤဝီၤလၢမူကပိာ်လိၤသ့ၣ်တဖၣ်န့ၣ်, ဒ်သိးအသုတအ့ၣ်ဆါလီၤဒီးပှၤ, ဒီးဒ်သိးအသုတအ့ၣ်ဆါလီၤဒီးပဖိမုၣ်ဖိခွါဆံးသ့ၣ်တဖၣ်တဂ့ၤအဂီၢ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသးခီဖျိကစၢ်ယွၤအကလုၢ်ကထါန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ်ပှၤဒိကနၣ်တၢ်ကိးဂၤဒဲးတက့ၢ်.